ဒီပုၢ်ဝဲၢ်မိၢ်ပၢ်သရၣ်သမါခဲလၢာ်သ့ၣ်သုဧၢ, ဂီၤနံၤဟါလၢအဂ့ၤ ကိးဆၢကတီၢ်ဒဲး တဘျီလၢ်လၢ်ဖဲလၢသုနုာ်လီၤကနၣ်ဝဲဒၣ် ကီၢ်ဟံၣ်ဖိဃီဖိ တၢ်ကစီၣ်သနၢၣ်န့ၣ်လီၤ. ဒီးအဆိန့ၣ်ဒီး အဲၣ်ဒိးစံးဘျုးဘၣ်က့ၤသုတဂၤဒီးကိးဒံနီၢ်ဂၤဒဲး လၢသုတၢ်အဲၣ် သုတၢ်သူၣ်အိၣ်သးအိၣ် သုတၢ်ဆီၣ်ထွဲမၤစၢၤတဂၤဒီးကိးဒံနီၢ်ဂၤဒဲးအဃိန့ၣ်ဒီး စံးဘျုးဘၣ်က့ၤသုလၢသးဒိၣ်အါန့ၣ်လီၤ. ဒီးတနံၤန့ၣ် အဲၣ်ဒိးဒုးကနၣ်ကဒီးသု ဘၣ်ဃးဒီးတၢ်ကစီၣ်မ့ၢ်ဂ့ၤ အဝဲအံၤ ဘၣ်ဃးဒီးလၢ တၢ်ဒုးတၢ်ယၤဟဲကဲထီၣ်သး ဘၣ်ဆၣ်ဒီး တကတီၢ်န့ၣ်ဒီး အဝဲသ့ၣ်ခံဖုလၢာ်န့ၣ်ဒီး က့ၤမၤကဒါဒီးတၢ်ဃူတၢ်ဖိး တၢ်ကစီၣ်ခိၣ်တီန့ၣ်တဲဝဲဒၣ် DKBA ဘိစလိဒီးပယီၤ ဒုၣ်ဒါပယီၤသ့ၣ်တဖၣ်န့ၣ် အဝဲသ့ၣ်န့ၣ်ဒီး က့ၤတၢၣ်ပီၣ်တၢၣ်ပီ က့ၤအိၣ်ဃုာ်ဆိးဃုာ် က့ၤတဲသကိးအီသကိးန့ၢ်သကိးဒီးလံ အဝဲတၢ်မနုၤမၤသးလၢပတသ့ၣ်ညါဘၣ်နီၤ. အဝဲမ့ၢ်မတၤတဂၤတၢ်ကူၣ်တရံးလၢပတသ့ၣ်ညါဘၣ်နီၤ. အဝဲအီၤဒုးမ့ၢ်တၢ်တခါလၢ အဲၣ်ဒိးဒုးကနၣ်သု သုကဟ့ၣ်ဒီးဘၣ်သုတၢ်ထံၣ် သုကဟ့ၣ်ဒီးဘၣ်သုတၢ်ပဲာ်ထံနီၤဖး ဘၣ်ဃးဒီးလၢတၢ်ဂ့ၢ်ဝဲအံၤနီၤ. ဒီးအဲၣ်ဒိးဒုးကနၣ်သုစ့ၢ်ကီး ဘၣ်ဃးဒီးလၢပဒီပုၢ်ဝဲၢ်ခွါစီၤသးဘိ အဝဲနီၢ်ကစၢ်ဒၣ်ဝဲပဲာ်ထံနီၤဖး ဘၣ်ဃးဒီးလၢ တၢ်ဂ့ၢ်တၢ်ကျိၤ လၢအဝဲဒိးန့ၢ်ဘၣ်လၢပှၤဟ့ၣ်အီၤသ့ၣ်တဖၣ်နီၤ. ပကသ့ၣ်ညါလီၤနီၤ တၢ်လၢနဒုၣ်ဒါ နဒုးဝံၤဖီၣ်ဟု ဒုးဝံၤဖီၣ်ဟုန့ၣ်ဒီး အဝဲန့ၣ်အီၤဒုးမတၤတဂၤမၤလဲၣ်အီၤ ပတသ့ၣ်ညါဘၣ်နီၤ. ဒီး နမ့ၢ်ကွၢ်ကဒါက့ၤနီၤ ဒီးမီစလိဧါ ဘိစလိဧါ အဝဲ DKBA ဃးဒီးလၢအဝဲသ့ၣ်တၢ်ဖံးတၢ်မၤဒုးဒီး တကဲထီၣ်ဝဲဒၣ်လၢ ကမျၢၢ်တၢ်နာ်န့ၢ်အီၤဒီး မ့ၢ်တၢ်ဆံးစှၤလီၤမးနီၤ. ဘၣ်မနုၤလဲၣ် ဒီးလၢပူၤကွံာ်နီၤ မီၢ်သိးအဲၣ်ဒိးဟဲ တဲသကိးတၢ်မုာ်တၢ်ခုၣ်ဒီး DKBA ဘၣ်ဆၣ်ဒီးနီၤ မီစလိ ဘိစလိတဟ့ၣ်အခွဲးဘၣ်, ဘၣ်ဆၣ်ဒီးတကတီၢ်အံၤပယီၤဟဲဒီးအဝဲဟ့ၣ်အခွဲး အီၤဒုးဒီးတၢ်မနုၤမၤသးသ့ၣ်တဖၣ်န့ၣ်ဒီး အီၤဒုးဒီးအဝဲအံၤအိၣ်လီၤလီၤလၢသုတၢ်ပဲာ်ထံနီၤဖးအံၤအဖီခိၣ်နီၤ. အဝဲအီၤဒုးဒီးပအဲၣ်ဒိးဒုးကနၣ်သု အဲၣ်ဒိးဒုးသ့ၣ်ညါသုဘၣ်ဃးဒီးလၢ အဝဲတၢ်လၢဟဲကဲထီၣ်သးသ့ၣ်တဖၣ်နီၤ, တၢ်သ့ၣ်တဖၣ်အံၤန့ၣ်ဒီး တညီနုၢ်မၤသးဘၣ်နီၤ, တၢ်မၤသးသ့ၣ်တဖၣ်န့ၣ်ဒီး မၤသးလၢကျဲဒ်လဲၣ်ပနၢ်တပၢၢ်ဘၣ်နီၤ. အဝဲအီၤဒုးဒီး မတၤတဂၤတၢ်ကူၣ်တရံးလဲၣ်ပနၢ်တပၢၢ်စ့ၢ်ကီးဘၣ်နီၤ. အဃိန့ၣ်ဒီး အိၣ်ကဒါလီၤလၢသုတၢ်ပဲာ်ထံနီၤဖးနီၤ. ဒီးတကတီၢ်အံၤယကဒုးကနၣ်သု ဒီပုၢ်ဝဲၢ်ခွါစီၤသးဘိအတၢ်ဂ့ၢ်တၢ်ကျိၤတၢ်ပာ်ဖျါတၢ်ပဲာ်ထံနီၤဖးသ့ၣ်တဖၣ်န့ၣ်လီၤ. တနံၤန့ၣ် လါထီၣ် 8 သီလံနီၤ, တလါ 2021 ခရၢစိအိၣ်န့ၣ် ခရၢစိဒိးန့ၢ်ဘၣ်တၢ်ကစီၣ်လီၤတိၢ်လီၤဆီတခါနီၤ, အဲၣ်ဒိးဒုးသ့ၣ်ညါဒီပုၢ်ဒီဝဲၢ်တခါ တၢ်ကစီၣ်တခါမၤသးစံးတပံၤအါဘၣ်နၤဧၢ, ဘၣ်ဃးဝဲဒၣ်လၢဘိစလိ ဘိစလိသုသ့ၣ်ညါမ့ၢ်ဧါနီၤ လၢ ကဲဝဲဒၣ် DKBA ကျိၣ်ထူဘီအသုးခိၣ်တဂၤမးနီၤ. အဆၢကတီၢ်ခဲအံၤ ယတဲဒၣ်ခဲန့ၣ် ယအိၣ်န့ၣ် 4 နၣ်ရံၣ်မံးနံး 40 ကဘၣ်လီၤ, 39 မံးနံး, ပှၤဟ့ၣ်ယၤမ့ၢ်မကန့ၣ် ကဘၣ်အိၣ်ဝဲ 4 နၣ်ရံၣ်မံးနံး 4 နၣ်တခီနီၤ, လၢယအိၣ်အံၤ လၢယိၤကီၢ်န့ၣ် ကဘၣ်အိၣ် 12 နၣ်ရံၣ်, 12 နၣ်ရံၣ်တခီဖဲန့ၣ်, အဝဲဒၣ်လၢယိၤကီၢ်န့ၣ် 12 နၣ်တခီအံၤ တနံၤညါနီၤ, ပယီၤန့ၣ် ဟဲထံၣ်လိာ်သးဒီးဘိစလိ, ဟဲလၢဘိစလိတၢ်လီၢ်တဲဝဲဒၣ်နီၤ, နာ်က့ပယီၤဟဲန့ၣ် ဟဲမၤမနုၤလဲၣ်ဒ်ပတသ့ၣ်ညါဘၣ်နီၤ. အပူၤကွံာ်ဖဲမဟါတနွံ စးကီးသီမးနီၤ, ပသ့ၣ်ညါလၢဘိစလိတၢ်လီၢ်န့ၣ် ပယီၤဟဲထီၣ်, ဒီး BGF တၢ်ဒုးကဲထီၣ်ခးလိာ်သး, တဲဝဲဒၣ်ယၤန့ၣ်, ဒီးမၤကဒီးလၢတနံၤညါလီၤဒီး ပယီၤဟဲထံၣ်ဒီးဘိစလိဒီး မ့ၢ်တၢ်လဲၤသုတၢ်အံၤတဲဘၣ်ဘၣ်လဲၣ် ဒီပုၢ်ဒီဝဲၢ်သ့ၣ်တဖၣ်သု ကနၣ်သုပဲာ်ထံနီၤဖးကွၢ်တစဲးဝဲ မ့ၢ်အလိၣ်ယၤလဲၣ်နီၤ, ခးပယီၤ ဝံၤဒီးပယီၤဟဲထံၣ်လီၤက့ၤသး တဲသကိးတၢ်, အဃိန့ၣ် ပဘၣ်နာ်အီၤတနာ်အီၤသုတၢ်န့ၣ်, သုပဲာ်ထံနီၤဖးဒီးသု comment စ့ၢ်ကီးန့ၣ်ယၤထံၣ်နီၤ, မ့ၢ်ယၤဒ်ယတယာ်တဘၣ်ဘၣ်တၢ်တကွဲးန့ၣ်, ယၤန့ၣ်အဲၣ်ဒိးတဲလၢတၢ်လၢဒုၣ်ဒါပယီၤန့ၣ် တုၤလၢနခးဘျီန့ၣ် တလိၣ်ကွၢ်မဲာ်လၢၤဘၣ်, တၢ်လၢတၢ်အုးန့ၣ် နအီၣ်လီၤန့ၣ် တလိၣ်ကွၢ်မဲာ်ဘၣ်, အဝဲန့ၣ်အဲၣ်ဒိးတဲဒ်န့ၣ်, အဝဲအံၤနခးပယီၤဝံၤ နကိးထံၣ်လိာ်သးဒီးပယီၤ, ပယီၤဟဲထံၣ်တဲသကိးက့ၤတၢ်, အတၢ်န့ၣ် နမ့ၢ်ဟူးထီၣ်နမၤတၢ်ဒ်န့ၣ် လီၤဂာ်ဒ်သိးလၢကမျၢၢ်န့ၣ် တၢ်နာ်န့ၢ်သုတအိၣ်လၢၤဘၣ်, ကမျၢၢ်န့ၣ် တၢ်နာ်န့ၢ် နၤတအိၣ်ဘၣ်မး အဲၣ်ဒိးတဲနီၤ, တၢ်သးဘိစလိမ့ၢ်မၤပိၢ်စၢ်ဒ်န့ၣ်, အပူၤကွံာ်န့ၣ် ပနၢ်ဟူလၢ ဘိစလိဒ်ဆ့တၢ်ခးပယီၤလီၤ, ဖဲမဟါတဟါန့ၣ်, အဃိန့ၣ်ဒီးပှၤ ကၠီထီၣ်မဲာ်ကၠီထီၣ်နါလံ, အဝဲအိၣ်လၢထံချၢကီၢ်ချၢတနီၤနီၤ, တဲသကိးလၢကဆှၢလီၤတၢ်မၤစၢၤ လၢတၢ်ချံတၢ်သၣ်အဂီၢ်ဧါ, တခါခါမးနီၤ, ရဲၣ်ကျဲၤဝဲ, အဃိန့ၣ် ဒီးတနီၤနီၤဒ်တဆၢဒံးဘၣ်, ကနၣ်ထံဒီးတၢ်အိၣ်သး, ခီဖျိသးလၢ ဘိစလိဟီဒ်န့ၣ် အိၣ်ဝဲဒၣ်လၢကျိၣ်ထူဘီ DKBA တခီဒီး ပမ့ၢ်ကွၢ်လၢအဂံၢ်ထံးလံနခီန့ၣ်ဟီဒ်န့ၣ် ဖီၣ်လိာ်သးကံဒီးပယီၤမၤသကိးတၢ်, ဒ်န့ၣ်အဃိန့ၣ် ကမျၢၢ်တနီၤနီၤန့ၣ် အိၣ်ခိးကနၣ်ဒီးတၢ်အိၣ်သးမး, ခီပညီ ဘိၣ်စီနိမံဆံထၢၣ်တဲာ်တဲာ်ဆဲးခးဒံးပယီၤကကွ့ၢ်ဒီး ဒီပုၢ်ဒီဝဲၢ်လၢကီၢ်ချၢမ့ၢ်ကီၢ်ပူၤမ့ၢ်ဒီး ကဆီၣ်ထွဲမၤစၢၤတၢ်ဟီ, အအံၤ ဖဲရၢကျဲၤကနၣ်ထံ တၢ်အိၣ်သးအဆံးန့ၣ်ဒီး မၤဒီးတနံၤညါအံၤ ပယီၤဟဲတုၤလၢ ဘိၣ်စီလိအိၣ်လံတဲတကိးတၢ်လံလီၤ, ပကနာ်အီၣ်ဒ်လဲၣ်, အဃိန့ၣ် တၢ်ကွၢ်စးယဲတခါန့ၣ် အခဲလီၤနီၤ အခဲနာ်က့ပယီၤအိၣ်ဒံးနီၤ ပယီၤတက့ၤလီၤဒံးဘၣ် ယတဲလီၤတၢ်ခဲန့ၣ်, ဒီပုၢ်ဒီဝဲၢ်သ့ၣ်တဖၣ်သုကပာ်သူၣ်ပာ်သး, အဃိန့ၣ် သုပဲာ်ထံနီၤဖးန့ၢ်ကွၢ်စးကဲး မ့ၢ်နာ်အီၣ်သ့ဧါတသ့ဧါ မ့ၢ်ဃီဘၣ်မၤယါလဲၣ်, ပမ့ၢ်ကွၢ်ဃဲၤဃဲၤဖဲ တိာ်ခိၣ်ဘိၣ်စီလိအိၣ်န့ၣ် အဝဲ KNDO ပှၤအိၣ်က့ၤဖဲန့ၣ်, KNDO ပှၤအိၣ်, PDF အိၣ်က့ၤ, အဃိန့ၣ် အဝဲမ့ၢ်ဟူးမ့ၢ်ဂဲၤယါန့ၣ် ပယီၤမ့ၢ်ဟဲ အဝဲ PDF သ့ၣ်တဖၣ်မ့ၢ်ဂ့ၤ သုမ့ၢ်အိၣ်လၢဘိၣ်စီလိအိၣ်တကျးန့ၣ် ယဆၢမုၢ်လၢ်လၢသုက ပာ်သူၣ်ပာ်သးအိၣ်ပလီၢ်ပသးခဲလၢာ်မ့ၢ်နီၤ, ဒီးတနံၤညါအံၤ နၢ်ဟူလၢပယီၤန့ၣ် ဟးသံကွၢ်ဒၣ်လူသၣ်ထူယ့ၤ, အဝဲလူသၣ်ထူန့ၣ် ဘၣ်ဃးလၢပူၤကွံာ်တဘျီကဲဝဲဒၣ်ကီၢ် army သုးဖိတဂၤ, အမံၤဟူသၣ်ဖျါအံၤလီၤ, ဒီးခဲပသ့ၣ်ညါလၢဖီၣ်လိာ်သးစုတဘိၣ်စီလိဒီး အဝဲနုာ်လီၤ မၤသကိးတၢ်ဖဲန့ၣ်, အခဲန့ၣ် ပယီၤန့ၣ် ဟးလူၤစးအီၤယ့ၤဘိၣ်စီဝဲ လူသၣ်ထူန့ၣ်လီၤ, အဃိန့ၣ်အီၤဒ်န့ၣ် တၢ်ဘၣ်ယိၣ်အိၣ်ယံၤမ့ၢ်တဲလိၤလိၤ, တမံၤတမံၤဒီး ယဆၢမုၢ်လၢ်လၢသုဟူးသုဂဲၤဖဲန့ၣ်ဒုး သုကဘၣ်ပလီၢ်သုသးဖးဒိၣ်လံ, တၢ်အိၣ်သးတခါအံၤ, တၢ်လၢပှၤခးပယီၤန့ၣ် မ့ၢ်ခးလီၤန့ၣ် ဘၣ်ခးတဲာ်တဲာ်လီၤ, တလိၣ်ကွၢ်ပယီၤမဲာ်ဘၣ်, တလိၣ်တဲတၢ်မုာ်တၢ်ခုၣ်လၢၤဘၣ်, တၢ်နခးလီၤန့ၣ်ဘၣ်ခးလီၤ, ပယီၤန့ၣ် အဂံၢ်ဘါဒိၣ်လၢၤဘၣ် တဲလံသုဘၣ် သုတလိၣ်မၤ ဒီသငဲးက့ဒီးအဝဲသ့ၣ်လၢၤဘၣ် တၢ်ဘၣ်ပှၢ်တဃဲၤလံပယီၤခဲန့ၣ်, လၢသုးက့ယဲၢ်သုးက့တၢတကပၤန့ၣ်ခဲန့ၣ် ကသးမးတန့ၢ်လၢၤဘၣ်, သံကိးမုၢ်နံၤလီၤနီၤ, ဖဲဘိၣ်စီလိအိၣ်န့ၣ် ပသ့ၣ်ညါလၢကမျၢၢ်လၢ စ့ပယ့စီနီၤ ပကတဲလၢစံၣ်လၢ IDP နီၤ တၢ်ဒုးတၢ်ယၤ ကဲထီၣ်န့ၣ် ဟဲအိၣ်ဖဲန့ၣ်တကးဘၣ်, အိၣ်တဘျုးကထိညါတၢ်ကထိအိၣ်ဒံး, အဝဲန့ၣ် ပယီၤဟဲပယီၤညါန့ၣ် ကမျၢၢ်ကျါကမၤယါလဲၣ် အဃိန့ၣ် လီၤဆိကမိၣ်တၢ်တခါလီၤဆိကမိၣ်, ကမျၢၢ်နာ်က့ကပျံၤတၢ်ခါဃ့န့ၣ်ဆိကမိၣ်န့ၣ် အဝဲ ဒီးတကတီၢ်အံၤ သုကနၣ်ဝံၤလံနီၤ ဘၣ်ဃးဒီးလၢ DKBA ဘိၣ်စလိ ဒီးပယီၤတၢ်လဲၤထံၣ်လိာ်သး အဝဲသ့ၣ်တၢ်တၢၣ်ပီၣ်တၢၣ်ပီ အဝဲအီၤဒုးဒီးတၢ်မနုၤမၤသးလဲၣ် ပတသ့ၣ်ညါဘၣ်, အဝဲသ့ၣ်ခံခီခံကပၤလၢ အတၢ်တၢၣ်ပီၣ်တၢၣ်ပီသ့ၣ်တဖၣ်န့ၣ် ကကဲထီၣ်ဝဲဒၣ်တၢ်စူၢ်တၢ်မဲလၢပပှၤကလုာ်အဂီၢ်ဧါ, ကကဲထီၣ်တၢ်တံာ်တာ်လၢပပှၤကလုာ်အဂီၢ်ဧါ, အဃိန့ၣ် ပတသ့ၣ်ညါဘၣ်နီၤ, ဘၣ်မနုၤလဲၣ်နီၤ တၢ်လၢဒုၣ်ဒါန့ၣ်ဒုၣ်ဒါလီၤနီၤ အဝဲအီၤဒုးဒီး ဒုၣ်ဒါတဘျီဘျီ သကိးတဘျီဘျီ တၢ်အဲၣ်တီတဘျီဘျီအီၤဒုး ပနၢ်တပၢၢ်ဘၣ်တၢ်သ့ၣ်တဖၣ်န့ၣ် အဝဲသ့ၣ်တဖၣ်န့ၣ် မ့ၢ်အဂဲၤလိာ်ကွဲလၢကျဲဒ်လဲၣ်ဘိလဲၣ်အီၤဒုး ပတသ့ၣ်ညါဘၣ်နီၤ, ဒီးတၢ်ဂဲၤလိာ်ကွဲစ့ၢ်ကီး ကျဲတဘိမ့ၢ်ကျဲဒ်လၢအဘၣ်အၢကတၢၢ်တဘိလီၤနီၤ, ဘၣ်မနုၤတၢ်လၢဒုၣ်ဒါန့ၣ်ဒီး အဝဲသ့ၣ်န့ၣ်ဒီး ကဂဲၤနၤလၢကျဲဘိဘိ, အဝဲသ့ၣ်န့ၣ် တၢ်သးကညီၤလၢနဂီၢ်တအိၣ်ဘၣ်, ကဂဲၤနၤလၢကျဲဘၣ်အၢအိၣ်, ကဂဲၤနၤလၢကျဲလၢအမုာ်အိၣ်, ဘၣ်ဆၣ်ဒီးပဝဲပှၤကညီဖိသ့ၣ်တဖၣ် ပဘၣ်ပလီၢ်သးနီၤ, ဒီးပမ့ၢ်ကွၢ်ကဒါက့ၤနီၤ မ့မ့ၢ်လၢ ပှၤသုးမုၢ်သံၣ်ဘိ KNU KNLA KNDO သ့ၣ်တဖၣ်န့ၣ် အဝဲသ့ၣ်န့ၣ်ဒီး ဂဲၤလိာ်ကွဲဒီးပယီၤတကတီၢ်န့ၣ် နကွၢ်ဂ့ၤဒိၣ်မးနီၤ, ဒုၣ်ဒါန့ၣ် ကဘၣ်ဂဲၤဝဲဒီးဒုၣ်ဒါလီၤနီၤ, ဘၣ်ဆၣ်ဒီးမ့မ့ၢ်လၢ DKBA သ့ၣ်တဖၣ်န့ၣ် အဝဲသ့ၣ်ဂဲၤဒ်လဲၣ်သ့ၣ်ညါ တဘျီခီပၤဒီးဒုၣ်ဒါ တဘျီခီပၤဒီးတၢ်အဲၣ်တီ, တဘျီခီပၤဒီး best friend နီၤ, အဝဲသ့ၣ်ဂဲၤလိာ်ကွဲသ့ၣ်တဖၣ်န့ၣ် ပတသ့ၣ်ညါဘၣ်, ဘၣ်ဆၣ်ဒီးဒ်လဲၣ်ဂ့ၤဒ်လဲၣ်ဂ့ၤ တမံၤတမံၤဂ့ၤနီၤ, အဝဲသ့ၣ်န့ၣ်ဒီး အနီၢ်ကစၢ်ဒၣ်ဝဲ အဝဲသ့ၣ်တၢ်ဃုထၢလီၤနီၤ, အဝဲသ့ၣ်တဖၣ်န့ၣ် တမ့ၢ်ပှၤသ့ၣ်တဖၣ်လၢအပှၤကလုာ်နာ်အီၤသ့လၢၤဘၣ်နီၤ, ဒ်ပှၤတဲတ့ၢ်သုအသိးလီၤနီၤ, အဝဲန့ၣ်ဒီး သုမ့မ့ၢ်ပှၤသ့ၣ်တဖၣ်ဆၢထၢၣ်ဒုးပၢၢ်ဆၢဒုၣ်ဒါန့ၣ်နီၤ, တၢ်လိၣ်တၢ်လဲၤသ့ၣ်တဖၣ်န့ၣ်ဒီး သုပှၤကလုာ်ကမၤစၢၤသု, ဘၣ်ဆၣ်ဒီးနီၤ တကတီၢ်ညါအံၤ သုဒုးဘျီဘျီ သုဖီၣ်ဟုဘျီ သုဒုးဘျီ သုနၢမူဘျီဘျီဒီး ကဲထီၣ်က့ၤစ့ၢ်ကီးတၢ်သူၣ်ဒ့ဒီသးဒ့ဒီလၢသုပှၤကလုာ်သ့ၣ်တဖၣ်ကနာ်န့ၢ်သုနီၤ, အဝဲအီၤဒုးဒီး အဝဲမ့ၢ်တၢ်တခါလၢယနီၢ်တဂၤ ယတၢ်ပဲာ်ထံနီၤဖး ဒီးယတၢ်ပာ်ဖျါထီၣ်နီၤ, ဒီးသုဝဲစ့ၢ်ကီး သုအိၣ်ဒီးတၢ်ပဲာ်ထံနီၤဖး သုတၢ်ဟ့ၣ်ထီၣ်သုတၢ်ထံဂၤအါဂၤမ့ၢ်နီၤ, ပာ်ဖျါထီၣ်ဟ့ၣ်ထီၣ် ဒ်သိးဒီးပှၤအါဒံအါဂၤသ့ၣ်ညါ ဒီးသုကနၣ်မ့ၢ်ဝံၤဒီးနီၢ် thumbs up နီၤ, ဒီးနီၢ်ဟ့ၣ်ခီဒုးကနၣ်စ့ၢ်ကီးပှၤလၢသုခိၣ်သုဃၢၤ ဒ်သိးဒီးအဝဲသ့ၣ်ကသ့ၣ်ညါထွဲဘၣ်ဃးဒီးလၢ DKBA ဒီးပယီၤသ့ၣ်တဖၣ်န့ၣ် အတၢ်လိာ်ခိၣ်လိာ်ကွဲလၢကျဲတဘိအံၤနီၤ, အဝဲသ့ၣ်ကသ့ၣ်ညါထွဲတၢ်မၤသးသ့ၣ်တဖၣ်နီၤ, ဒီးဒုးကနၣ်စ့ၢ်ကီးပှၤလၢသုခိၣ်သုဃၢၤတဂၤဒီးကိးဒံနီၢ်ဒဲးနီၤ, အဝဲအံၤဒီးကွဲးလီၤသု comment ဟ့ၣ်ထီၣ်သုတၢ်ထံၣ် ဟ့ၣ်ထီၣ်သုတၢ်ပဲာ်ထံနီၤဖးနီၤ, ဟ့ၣ်ထီၣ်သုတၢ်ဆိကမိၣ်ဘၣ်ဃးဒီးလၢ တၢ်ဂ့ၢ်တၢ်ကျိၤဝဲန့ၣ်လီၤနီၤ, အဝဲအံၤပကတဲဘၣ်သု ဒုးကနၣ်သု ဒုးသ့ၣ်ညါသုမ့ၢ်ဒၣ်ပှဲၤလီၤနီၤ, အဲၣ်ဒိးဆၢဂ့ၤဆၢဝါက့ၤသုလၢသုကမၤနီၣ်ကဲပူၤဒုၣ်ပူၤဒါ သုပှဲၤဒီးတၢ်အိၣ်ဆူၣ်အိၣ်ချ့တၢ်ဂံၢ်တၢ်ဘါ လီၢ်ခံကတၢၢ်န့ၣ်နီၤ, ကစၢ်ယွၤကဆိၣ်ဂ့ၤက့ၤသုတဂၤဒီးကိးဒံနီၢ်ဒဲး, အဝဲမ့ၢ်ဒၣ်ကီၢ်ဟံၣ်ဖိဃီဖိ တၢ်ကစီၣ်သနၢၣ်တၢ်ဆၢဂ့ၤဆၢဝါသုန့ၣ်လီၤနီၤ, တၢ်ဘျုး.